အပၢ်ဒံးလီၤကးလီၤ ယသူယသၣ်ခါနီၤမ့ၢ်နီၤ. ပှၤနီၤ အိၣ်ဒံးတခါဒံးမ့ၢ်ညါ အဝဲဒၣ်ဘၣ်ဘၣ်ထီၣ်ကစၢ်ယွၤလၢဂၤလီၤမ့ၢ်နီၤ. အိၣ်ဒီးကစၢ်အဂုၤအဂၤလၢမ့ၢ်အဝဲဒၣ်အမံၤယၢ်တဂ့ၤ အဝဲအီၤမးလီၤ ယသူယသၣ်ခါမ့ၢ်ညါ. အဃိနီၤ အိၣ်ဒီးဖျီၣ်ယသူယသၣ်ဒ်မ့ၢ်အဝဲလီၤမ့ၢ်ညါ. အိၣ်ဖဲနီၤ အဝဲက့ၤဝဲဒၣ်စီၤပၤ ဂီၤကိးကျၢၢ်ဟီအိၣ်ဒီး အဝဲဒၣ်စီၤပၤအိၣ်ဒံးနီၤ ထံခီကူနီၤ အဝဲဒၣ်အိၣ်ဒီးအကၠီ ဆှၣ်အိၣ်ဒံးဒၣ် လၢနီၤဒ်အံၤ ဆှၣ်လၢဒုးထီၣ်နီၤ မ့ၢ်ဝဲဒၣ်ကစၢ်ယွၤလီၤ. နယဂီၤကိးပူၤနီၤမ့ၢ်နီၤ. အမ့ၢ်နံၤနီၤ ဂီၤကိးပူၤထံယိာ်နီၤ မ့ၢ်အိၣ်ဝဲဒၣ်လၢဆှၣ်လီၤ. အိၣ်နီၤ ထံခီကူနီၤ ဒၣ်ကဘ့ၣ်ဆှၣ်ထံယိာ်ဒီး ပတဲသဲခီဒ်ဆှၣ်အိၣ်မ့ၢ်ဧါ. လၢနီၤဒ်လၢ အမ့ၢ်နံၤဂီၤကိးပူၤလၢကျါအဆှၣ်နီၤ က့ၤဝဲဒၣ်ကစၢ်ယွၤလၢအမၢလၢဂၤဝဲလီၤမ့ၢ်နီၤ. မ့ၢ်ဧါ, အဝဲဒၣ် အဝဲလၢနီၤဒ်ဆှၣ်ဒ်မ့ၢ်ဘၣ်ထဲစံၣ်ညီၣ်ကွီၢ်ယံၤလီၤမ့ၢ်နီၤ ဘၣ်န့ၣ် ဆဒူန့ၣ်အအိၣ်ဒံးလၢဂၤဒံး လၢဂီၤကိးလၢဘၣ်အဖၢၣ်နီၤမ့ၢ်နီၤ. အဃိကၠီဖျၢၣ်လၢအပျဲၢ်ခၢၣ်ဃၢၤန့ၣ်နီၤ မ့ၢ်ဝဲဒၣ် စံၣ်ညီၣ်ကွီၢ်ကစၢ်ယွၤလၢဂၤစ့ၢ်လီၤနီၤ ဆှၣ်ကစၢ်ယွၤလၢဂၤလီၤမ့ၢ်နီၤ လၢဆံခံလွဲ အဃိကၠီဝဲလၢဘၣ်သးဂ့ၤလီၤ. အဝဲဒၣ်ဘၣ်သးလၢဟလံၤလၢလၢ နၤယၤဝဲအဃိကၠီနီၤ အစပယူၤနီၤ အဝဲဂ့ၤလီၤဝဲလၢဂီၤကိးကျၢၢ်ဒိၣ်အန့ၣ်နံၤထူၣ်ဘျဲၣ်ကဒါ အဝဲထီၣ်ဝဲဒၣ်ထူၣ်စုညါယပျၢ်နဆမုၢ်ကဒါ နီၤ အဝဲဂ့ၤပျဲၢ်ခၢၣ်ဝဲဒၣ်ဟၢ အိၣ်ဖဲနီၤဘၣ်နီၤလဲၣ် အဝဲဒၣ် ဟမ့ၢ်နံၤနီၤ ကိးဂၤန့ၣ်နီၤ မ့ၢ်ဘၣ်သံမ့ၢ်ယၤ ကစၢ်ယွၤအီၣ်ကဲဒၣ်ဝဲဒၣ်အဘၣ်အီၤလဲၣ်လၢဟဘၣ်သံနီၤနီၤ ဟသံအိၣ်နီၤဂိၣ်အံၤမ့ၢ်ယၤ ဟသံအိၣ်နီၤဟီဒီး တရားသူကြီးမ့ၢ်ကိးဒၣ် အဝဲမ့ၢ်စံၣ်ညီၣ်ဟၢမ့ၢ်နီၤ ဘ့ၣ်သိးဝဲဒၣ် အမ့ၢ်ဖုၣ်ဖျ့ဒီးလၢနၤယၤသိးနီၤ အဝဲစပယူၤအီဒီးဝဲဂ့ၤလီၤဝဲဒၣ်လၢဂီၤကိးကျၢၢ်မ့ၢ်နီၤ အသံဝဲနီၤလၢဂီၤ အဃိကၠီ ဟဲအံၤသံနီၤ ဟဲလၢနံၤကစၢ်ယွၤဟဲဘၣ်ဒံးခဲလၢာ် နလဲၤခီလီၤနီၤ လၢဆံခံလီၤထီၣ်ဝဲပံသးမ့ၢ်နီၤ ဟဲအံၤသံနီၤ ဟဲမ့ၢ်ဘၣ်ဒံးနၤယၤလီၤ ဟဲလၢနံၤကစၢ်ခရံာ်ဘၣ်မ့ၢ်နီၤ အဃိကၠီဘ့ၣ်ဟဲမ့ၢ်ဖုၣ်ဖျ့ဒီးသိးဒၣ် အဝဲဂ့ၤလီၤဝဲလၢဂီၤကိးကျၢၢ်လၢအဝဲဂ့ၤပျဲၢ်ခၢၣ်န့ၢ်ဝဲဒၣ်ဟၢ နယၢၤဒၣ် ဘ့ၣ်သိးဟဲမ့ၢ်ဖုၣ်ဖျ့ဒီးဝဲဒၣ်ဒီး ဆဒဲးဘးဘၣ်န့ၣ် ဆဒဲးဘးအဘၢၣ်လၢန့ၣ် ဆသံ ဘ့ၣ်သိးဟဲမ့ၢ်ဖုၣ်ဖျ့ဒီးလၢဆသံလၢဟဲဘၣ်လံနၤယၤသိးနီၤမ့ၢ်နီၤ သံယၤနီၤ အဃိကၠီအဝဲဒၣ်ဘၣ်န့ၣ် ဟဲက့ၤဝဲဒၣ်ဂီၤကိးပူၤနီၤမ့ၢ်နီၤ ဟဲမဲာ်ဖျၢၣ်မနုၤလၢ ဟဲမနုၤဂီၤကိးပူၤသ့ၣ်တဖၣ်မ့ၢ်လၢကစၢ်ယွၤအမံၤယါနီၤမ့ၢ်ယါ မဲာ်ဖျၢၣ်လၢအလီၤမၢ်မ့ၢ်နီၤ အမဲာ်အဖိမုၣ်ဖိခွါလၢအလီၤမၢ်မ့ၢ်နီၤ ကစၢ်ယွၤဒါဝဲဒၣ်ဖျၢၣ်မနုၤဂီၤကိးပူၤမ့ၢ်နီၤ လၢဆံခံဝဲလီၤထီၣ်ဝဲပံသးမ့ၢ်နီၤ အဝဲဘၣ်ဃ့အီၣ်ဃုာ်ကဒါဝဲဒၣ်ဖျၢၣ်ဆဒဲးဘးဖိ လၢဂီၤကိးကျၢၢ်မ့ၢ်နီၤ လၢဆံခံလီၤဝဲပသ့လၢ လၢဝံယၡါယၤအဆၢဒိၣ် 53 ဃုဖၢၣ်နီၤဒၣ် ပဝဲဒၣ်အံၤဒ်သိးသိန့ၣ် ပဟးဖှိၣ်လိာ်ကျဲခဲလၢာ် ပလဲၤကပၤကပၤတဂၤလၢအကျဲဒၣ်ဝဲ တဂၤလၢအကျဲဒၣ်ဝဲစုာ်စုာ်လီၤ. ဒီးယွၤပာ်ပတၢ်အၢတၢ်သီခဲလၢာ်လၢအလိၤ ခဲလၢာ်လၢအလိၤနီၤ မူခိၣ်ကစၢ်ခရံာ်လီၤမ့ၢ်နီၤ အိၣ်နီၤ ကစၢ်ယွၤနီၤဒါဝဲဒၣ်ဟၢနီၤမ့ၢ်ဧါ လီၤဂာ်ဒဲးသူတၢ်သူသ့ၣ်နဒါလီၤမ့ၢ်ဧါ နဒါဖၢဒါဘၣ်ဘၣ် သူနီၤ ယဆိကမိၣ်အီၤလၢအဆိကဖုဖုဂီၤလၢခါဒၣ် နီၤ ဟးဂာ်ဖျိးဝဲဒၣ်ပသးမ့ၢ်နီၤ ဟးထဲးဝဲဒၣ်ဟးကလီၤကကျဲဘၣ် ဟးထဲးအီၣ်ဃုာ်ကဒါဝဲဒၣ်ဟးကဆးဘၣ်လံမ့ၢ်နီၤ အဝဲဘၣ်သးလိာ်ဝဲဒၣ် အိၣ်ဝဲနီၤ ဟးလံာ်လၢဟးကဆးပသးလီၤမ့ၢ်နီၤ ဟးသံယာ်ကစၢ်ယွၤလံမ့ၢ်နီၤ ဟးလံာ်လၢဟးဆးဘၣ်သး ဟးလံာ်လၢဟးဖးသးလီၤမ့ၢ်နီၤ အဃိကၠီကစၢ်ယွၤနီၤသံယာ်ဝဲဒၣ်အဃိကၠီ သၢလီၤဝဲဒၣ်အဖိခွါလၢကစၢ်ယ့ၣ်ၡူးခရံာ်နီၤလၢဂီၤခူချၢဧၢ ဘ့ၣ်သိးဝဲဒၣ် အဝဲဒၣ်ဟးမဲာ်ဆဒဲးဘးဖိနီၤမ့ၢ်ဧါ အဝဲဒၣ် ကစၢ်ယွၤဖိနံၤဝဲဒၣ်ဟးဆဒဲးဘး ဂဲၤထၢၣ်န့ၢ်အဂီၢ် ဒီးကစၢ်ယွၤအဖးကစၢ်နီၤမ့ၢ်ဧါ အီကံလီၤဝဲဒၣ်ဆၢအၢဆၢသီလၢဖျၢၣ်မနုၤ ဂီၤခူဖုသ့ၣ်တဖၣ်မၤနီၤ လၢအဖၢၣ်မ့ၢ်နီၤ လၢအစုဖၢၣ် အဝဲဂဲၤဖိနံၤဝဲဒၣ်မ့ၢ်နီၤ မ့ၢ်နီၤသိးမ့ၢ်နီၤ အဝဲဒၣ်ကစၢ်ယွၤနီၤ အစပယူၤနီၤ ကစၢ်ခရံာ်အစပယူၤဂဲၤလီၤလၢဂီၤခူချၢမ့ၢ်နီၤ အဃိကၠီဘၣ်နီၤလဲၣ် လၢဆံခံလီၤထီၣ်ဝဲပံသးလီၤမ့ၢ်နီၤ အဝဲဒၣ်လၢ အဝဲဒၣ်ယိၤဟၣ်အဖၢၣ်နီၤမ့ၢ်နီၤ အမတၤဝဲဒၣ်လၢ အဝဲဒၣ်ဖဲမုၢ်ဂၤသံဖးပျၢ်န့ၣ်ဝဲမ့ၢ်နီၤ မုၢ်ဆ့ၣ်ထီၣ်တနံၤ ယိၤဟၣ် စီၤယိၤဟၣ်ထံၣ်ဘၣ်ယ့ၣ်ၡူးဟဲဆူအအိၣ်ဒီးစံးဝဲဒၣ် ကွၢ်ကွၢ်, ယွၤအသိဖိလၢအစိာ်ထီၣ်ကွံာ်ပှၤဟီၣ်ခိၣ်ဖိအတၢ်ဒဲးဘးနီၤ. အဝဲဖျၢၣ် ကစၢ်ခရံာ်ဂဲၤလီၤလၢဂီၤခူချၢနီၤ အဝဲမ့ၢ်ဂဲၤဆူထီၣ်ဝဲဒၣ်ဖျၢၣ်ဆဒဲးဘး လၢဆံခံလီၤဝဲဒၣ်ယဲၢ်လီၤမ့ၢ်မ့ၢ်နီၤ. အဃိကၠီလၢဆံခံလီၤထီၣ်ဝဲပံသး ကစၢ်ယွၤအစပယူၤနီၤ ဘ့ၣ်သိးဟီမၢဖုၣ်ဖျ့ထီၣ်ဝဲဒၣ်လၢစံၣ်ညီၣ်ကွီၢ်အစုဖၢၣ်လၢလၢ ဟးသံနီၤဟးဘၣ်လံနၤယၤဖၢၣ်နီၤမ့ၢ်ဧါ. အဃိကၠီနီၤ အဝဲဒၣ် ဂဲၤဒီးဖျီလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ်လၢဂီၤခူဖုလၢမ့ၢ်ဂဲၤထၢၣ်သံလီၤသး မ့ၢ်ဂဲၤဖူနံၤဝဲဒၣ်ဖျၢၣ်ဂီၤခူဖုဆဒဲးဘးနီၤ အစပယူၤမ့ၢ်နီၤ. ဘၣ်နီၤလဲၣ် ဟးသံနီၤ ဟးမၤဘၣ်လံနၤယၤ ကစၢ်ယွၤလိၣ်ဘၣ်အံၤ ဟးမဲာ်ဖျၢၣ်မုၢ်နံၤ လၢဖးလၢအဂၤဖျိး မ့ၢ်ဧါ ထဲကဒါလၢမီၤခိၣ်ဘၣ်လံမ့ၢ်နီၤ. ကစၢ်ယွၤနီၤလိၣ်ဘၣ်ဝဲဒၣ်လၢမ့ၢ်ဟးမထးအီၤလၢမီၤခိၣ်မ့ၢ်ဧါ လဲၤအၢဟးထဲဘၣ်လံမ့ၢ်နီၤ. မ့ၢ်ဧါ ကဘ့ၣ်ယိၣ်လီၤနသု ဟးဂဲၤထဲ English ခီ ဟးမ့ၢ်ဂဲၤလၢယိၤသဲခီအဂီၢ်နီၤ ဟးလိၣ်ဘၣ်ဝဲဒၣ်ကဘီယူၤ မ့ၢ်ဂဲၤသၢဂၤဖျၢၣ်နီတဘျီဝဲဒၣ် မ့ၢ်ဂဲၤမၤဘၣ်အဂီၢ်မ့ၢ်ဧါ. ယိၤဟးထဲ ဒူၣ်ဘၣ်ဃီ ဟးမ့ၢ်ဂဲၤလီၤလၢမဲၢ်ဆီးသံဒၣ် ဟးလိၣ်ဘၣ်ဝဲဒၣ်ဖျၢၣ်မုၢ်နံၤလၢမ့ၢ်ဂဲၤသၢဂၤဒၣ် ဟးဂဲၤဘၣ်စ့ၢ်ဧါ ဟးဂဲၤလၢဘၣ်ဝဲမ့ၢ်နီၤ. မ်ခူဒ်မထဲးနီၤ ဟထဲးဘၣ်အံၤမ့ၢ်နီၤ, ဒ်ကဆါကၤဘၣ်နီၤ ဟထဲးဘၣ်အံၤ, ဒီးကစးခရံာ်ဂ့ၢ်လီၤဝဲလၢဂီၤခူချၢဒီး အဝဲဖျၢၣ်လၢအလဲၤခီၣ်နီၤ ဟဘၣ်လံာ်လၢကစးခရံာ်လီၤမ့ၢ်နီၤ, အမ့ၢ်လံာ်အီၤမ့ၢ်ခူမ့ၢ်အဘုးလီၤမ့ၢ်နီၤ. အခိၣ်ကၠီအဆၢပယူၤနီၤလၢလၢ ဟးမဖူဖျ့ထီၣ်ဝဲဒၣ်လၢစံၣ်ညီၣ်ကွီၢ်အစုဖၢၣ်မ့ၢ်နီၤ, လၢလၢလၢခါ ယပသးလီၤန့ၣ်မ့ၢ်နီၤ, လၢခါဟဲဘၣ်အဆၢပယူၤအဂၤလၢခါနီၤ မ့ၢ်ယၤကစးခရံာ်ဂ့ၢ်လီၤဝဲဂီၤခူချၢနီၤ, မ့ၢ်ဒီးဖျၢၣ်န့ၣ်ဆမၢလီၤဆူၣ်လီၤကၢမ့ၢ်နီၤ, အခါဟီၣ်အီၤဟဘၣ်သံမ့ၢ်ယၤ, အသးစးနီၤ က့ၤကွဲက့ၤတကွၢ် ဟဖုအံၤနီၤမ့ၢ်ယၤ, အခိၣ်ကၠီနီၤ ဟသံအဝဲဒၣ်ဟမဘၣ်သံကိးဂၤဒဲးလီၤ အခိၣ်ကၠီနီၤ ကစးခရံာ်နီၤ နလိၣ်ဘၣ်ဝဲဒၣ်လၢ ဟသံနီၤ ဟလံၤလံၤနၤယၤသုနီၤ, အဆၢပယူၤအိၣ်ဝဲဒၣ်လၢအဝဲဂ့ၢ်, ဒီးအဝဲမ့ၢ်ဒီးဖျၢၣ်ဟဆမၢလီၤဆူၣ်လီၤကၢမ့ၢ်နီၤ, လၢဆ့ဃံလီၤဝဲဒၣ်ပသံလၢမူခိၣ်အံၤလီၤန့ၣ်မ့ၢ်ယၤ, ဆ့ဒဲးဘၣ်အဘီအလဲနီၤ မ့ၢ်ဆသံမ့ၢ်ယၤ, အခိၣ်ကၠီ ဆသံနီၤ ဟဖုနီၤ ကဂၤဟဘၣ်သံဒီး ဟသံကနီၤ ဟဘၣ်လံၤနၤယၤ, အခိၣ်ကၠီမ့မ့ၢ်လၢကစးခရံာ်နီၤ အဝဲဒၣ်ကစၢ်ယွၤဒီးဖျၢၣ်ဝဲကစးခရံာ်နီၤမ့ၢ်ယၤ, မ့ၢ်ဝဲဒၣ်ဆမၢအိၣ်လၢအစုဖၢၣ်မ့ၢ်နီၤ, လၢဆ့ဃံလီၤဝဲဒၣ် မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢကစၢ်ယ့ၣ်ၡူးခရံာ်အပူၤလီၤ. ကစၢ်ယွၤဖျၢၣ်ဝဲဒၣ်ကစးခရံာ်နီၤ မ့ၢ်ဝဲဒၣ်ဆမၢဖျၢၣ်လၢအနံၤအနီၤ ဆမၢအိၣ်ဝဲဒၣ်လၢဒိၣ်အဖၢၣ်မ့ၢ်နီၤ, လၢသံယၤနီၤ ဆလထံယၤ လၢကဟဲဒံးဝဲအဂၤလၢခါ လၢဆ့ဃံထၢလီၤကဒါဝဲဒၣ်မ့ၢ်ယၤ, ကစးခရံာ်ဂ့ၢ်လီၤဝဲလၢဂီၤခူချၢဘၣ်နီၤ အုၣ်က့ၤခီၣ်က့ၤဟဲအိၣ်နီၤ မ့ၢ်ဒီးဖျၢၣ်ဝဲဒၣ်ဆမၢလီၤဆူၣ်လီၤကၢမ့ၢ်နီၤ, ဘၣ်နီၤ ဟဘၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လၢမ့ၢ်နီၤ, ဟဲလၢန့ၢ်ကစၢ်ယ့ၣ်ၡူးခရံာ်ဘၣ်နီၤ ဟဘၣ်ယီၤမံဖျိ ဟမံၤမီၤခိၣ်ယၤ ပသးအီၤနီတဘိဘိလၢ မ့ၢ်လီၤထံကဒါလၢဂီၤခူလၢဘၣ်ဖၢလီၤ, လီၤထံအဂီၤခူကျါ မ့ၢ်လီၤထံအီၤလၢနၤယၤဖၢန့ၣ်မ့ၢ်နီၤ, ဟဘၣ်သ့ၣ်ညါဝဲဒၣ်မ့ၢ်နီၤ, ဒီးတၢ်အဝဲဒၣ်လၢဆ့ဃံလီၤဝဲဒၣ်ဒီး, ဒီးတၢ်အုၣ်အသးမ့ၢ်အံၤ ယွၤဟ့ၣ်လီၤပှၤလၢတၢ်မူအထူအယိာ်နၤဒီး ကစၢ်ယွၤဒီးဖျၢၣ်ဆမၢလီၤဆူၣ်လီၤကၢဒၣ် အဝဲမူခီၣ်လၢယၤမ့ၢ်ဒီးဖျၢၣ်နဒိၣ်မံဘၢဘၢနဘၣ်လံနၤယၤလၢအလီၢ်, နကဲမူခီၣ်လၢဖိဒိၣ်မ့ၢ်ဧါ, အခိၣ်ကၠီ ကစၢ်ယွၤဒီးဖျၢၣ်ဝဲဒၣ်, အဝဲဒၣ်ဆပျဲၢ်ခုၣ်နီၤ အိၣ်ဝဲဒၣ် အထူအယိာ်မ့ၢ်နီၤ, လီၤထူလီၤယိာ်နီၤ အိၣ်ဝဲဒၣ်လၢအဖိခွါအဖၢၣ်မ့ၢ်နီၤ လၢဆ့ဃံလီၤဝဲဒၣ်, ဒီးဖျၢၣ်လၢအနံၤဝဲဒၣ် အဖိခွါနီၤမ့ၢ်နီၤ မ့ၢ်အိၣ်ဒီးဆမၢ ဖျၢၣ်လၢနံၤအဖိခွါနီၤ ဆမၢအိၣ်, အဖိခွါဖျၢၣ်လၢကစၢ်ယ့ၣ်ၡူးခရံာ်မူခိၣ်မ့ၢ်နီၤ, ကစၢ်ယွၤဒီးဖံးထါဝဲဒၣ်မ့ၢ်နီၤ အဝဲအုၣ်သးဝဲဒၣ်ဝီမ့ၢ်လၢဂီၤခူချၢလၢအထနၢ်ဝဲအနံၤထီၣ်မ့ၢ်နီၤ, အဝဲကဲမၤန့ၢ်ဟဝီမ့ၢ်နီၤ ဟဲနံၤအဖိခွါ, ဟဲလဲၤခီၣ် ဟဲန့ၢ်ကစၢ်ယ့ၣ်ၡူးခရံာ်ကၢ်ပူၤဒီး ဟဲမ့ၢ်န့ၢ်ဝဲဒၣ်ဆမၢလီၤဆူၣ်လီၤကၢ်, ဒီးဆမၢလီၤအိၣ်လၢအစုဖၢၣ်လီၤ အခိၣ်ကၠီမ့ၢ်ဧါ, ဟဲမ့ၢ်လံလၢဟဲဂၤဟဲပျး ဟဲမၢလီၤဆူၣ်လီၤကၢ်မ့ၢ်ဧါ, ဟဲမၢန့ၢ်မ့ၢ်နီၤ, အခိၣ်ကၠီအဓိကနီၤ ဟဲဘၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်န့ၣ်, နလၢန့ၢ်ကစၢ်ယ့ၣ်ၡူးခရံာ်နီၤ နမ့ၢ်ဘၣ်လံဒိၣ်နၤယၤမံဘၢဘၢလီၤ, နနံၤဆမၢန့ၢ်မ့ၢ်နီၤ, လၢနဒ်ဆၢ နမ့ၢ်လံလၢမံဘၢဘၢဒ်လီၤ, လီၤထူလီၤယိာ်လီၤမ့ၢ်နီၤ, အဓိကနီၤ ကစၢ်ယွၤအစပယိၤနီၤမ့ၢ်ဧါ, ကဲပျဲၢ်ခုၣ်နီၤ လၢမ့ၢ်ဒီးဖျၢၣ်နဆမၢလီၤဆူၣ်လီၤကၢ်လၢနမ့ၢ်အီၣ်ဘၣ်ဒီးအၢမ့ၢ်နီၤ, အခိၣ်ကၠီလၢနံၤနီၤ ယမၤအါ ယမၤလၢကဲလီၤမ့ၢ်နီၤ, လီၤန့ၣ် အဝဲဒီး ကစၢ်ခရံာ်အစပယိၤအိၣ်ဒံးလၢမ့ၢ်န့ၣ် လၢပဝဲမ့ၢ်နီၤ, ကစၢ်ခရံာ်အစပယိၤအိၣ်လၢပဝဲလၢ မ့ၢ်ဒီးဖျၢၣ်လီၤပျးန့ၣ်သၢထံလီၤ, အဝဲဒၣ်ဟီၣ်အမၢလၢဂီၤခူချၢဒီး ဟးသၢမ့ၢ်သးမ့ၢ်အိၣ်ဘၣ်, ဆၢအီၣ်ဆၢဆီဆၢယါ ဆၢကါဆၢဂဲၤမ့ၢ်ဧါ, ဟဲမ့ၢ်န့ၣ်ကိးဂၤဒဲး လၢကးဒဲးဘၣ်န့ၣ် ယူၤကဒါလၢထံဖိ ထံခီလၢဘဲလၢဘဲဒ်မ့ၢ်ဧါ, အိၣ်ဒီးဆၢဒီးဆၢယါမ့ၢ်ဧါ, အိၣ်ဒီးအဝဲဒၣ် ဘၣ်သးနထံခီလံၤထီလံၤထီ နဘၣ်သးယထံခီလံၤထီလံၤထီ အါသးခွါသးနီၤမ့ၢ်နီၤ, တစးမ့ၢ်ဧါ, ဟဲလၢမံသးစူၤပၢၢ်ဒ်မ့ၢ်ဂ့ၤမ့ၢ်ဧါ, ကမ့ၢ်နသုန့ၣ်လီၤ နမၤမၤဒၢနမၤမၤ ဆၢသၢမ့ၢ်သးမ့ၢ်အိၣ်ဧါလၢဖၢ အိၣ်ဝဲနီၤ, ဘၣ်နီၤလဲၣ် ဟးဘၣ်အိၣ်ဒီးဆၢ အါသးခွါသး ဆၢသၢမ့ၢ်သးမ့ၢ်လီၤအိၣ်လၢဖၢဝဲမ့ၢ်နီၤ, ဘၣ်နီၤလဲၣ် ဟဲလၢနံၤကစၢ်ယွၤလၢအမၢဝဲမ့ၢ်နီၤ, ဟဲနံၤကစၢ်ယွၤလၢဟဲမၢနီၤ, လၢဂၤနီၤ ကစၢ်ယွၤနီၤ အဝဲဂ့ၤမး ဒီးဖျီၣ်ဃဲဆၢဃူဆၢဃီမ့ၢ်နီၤ, အဝဲလၢဆၢဃံလိာ်ဝဲဒၣ်မ့ၢ်နီၤ, အခိၣ်ကၠီနီၤ ဟဲသၢမ့ၢ်သးမ့ၢ်အိၣ်ဝဲ အဓိကနီၤမ့ၢ်ဧါ, ဘဲသိးဟဲသၢမ့ၢ်မ့ၢ်ဟဲသးမ့ၢ်မ့ၢ်လၢဟဲဆၢအီၣ်မၢဖၢသုဒၣ် ဟးဘၣ်နံၤဝဲဒၣ်ကစၢ်ခရံာ်လၢ အဒီးဖျီၣ်ဝဲဆၢမၢလီၤဆူၣ်လီၤကၢ်လၢဂၤဘၣ်နီၤ, ဟးဘၣ်နံၤဝဲကစၢ်ခရံာ်မးမ့ၢ်, ဟးမၤသၢမ့ၢ်သးမ့ၢ် လၢဟးအီၣ်မၢလၢဂီၤခူချၢ အဝဲဒၣ်လၢ ဟးဆၢအီၣ်မၢလၢလၢကၢ်ယိာ်မ့ၢ်နီၤ, သၢဃံသးယါ အီၣ်ဆူၣ်အီၣ်ချၢဒ်ပာ်လီၤကျါလီၤနီၤ, နအဲၣ်နံၤကစၢ်ခရံာ်နီၤမ့ၢ်နီၤ, အခိၣ်ကၠီနီၤ အဝဲဒၣ် လၢဆၢဃံလိာ်ဝဲပသံလဲၣ်နီၤ, ကစၢ်ခရံာ်နီၤလၢ ထးအီၣ်မီၤခိမ့ၢ်နီၤဒၣ်, အဝဲလီၤဖျီၣ်ဝဲဒၣ်အထံၣ်ဘျဲၣ်လီၤမ့ၢ်နီၤ ပသံလဲၣ်နီၤ, ယပာ်လီၤတဲာ်တၢ်ဃူတၢ်ဖိးဒီးသုနီၤ, ကစၢ်ယွၤနီၤ ဒီးဖျီၣ်ဝဲဒၣ်ဆၢဃူဆၢဃီ အဝဲအီၣ်က့ၤလီၤထီၣ်ဝဲဒၣ်မ့ၢ်နီၤ, အဝဲလိာ်ဝဲဒၣ် ယတၢ်ဃူတၢ်ဖိးန့ၣ် ယတဟ့ၣ်လီၤ, ယဟ့ၣ်လီၤသုလီၤ, ကစၢ်ယွၤအဆၢသၢ အဝဲဒၣ်အဆၢသၢမီသးမီ အဆၢဃူဆၢဃီနီၤ, အဝဲဒၣ်ဖျီၣ်လီၤဝဲဒၣ်ဖျၢၣ်ဂီၤခူဖိအဖျံအဖျဲၣ်ဖဲနီၤ က အဝဲဒၣ်အထံၣ်ဖျဲၣ်အီၤမ့ၢ်နီၤ, အဝဲဒၣ်ဖျီၣ်ဝဲဒၣ်, ဒီးအဝဲဒၣ်လိာ်ဝဲဒၣ်လၢဂၤတခါဒဲးဒၣ်, ယတဟ့ၣ်ဘၣ်သုဒ်ဟီၣ်ခိၣ်ဖိဟ့ၣ်တၢ်အသိးဘၣ်ဒၣ်, အဝဲလိာ်ဝဲဒၣ် ယဒီးဖျီၣ်နသုနီၤမ့ၢ်နီၤ, ဆၢဃူဆၢဃီလီၤမ့ၢ်နီၤ, ဆၢအဲၣ်ဆၢကွံာ်မ့ၢ် ဆၢဃူဆၢဃီမ့ၢ်မ့ၢ်ဧါ, အဝဲဒၣ်ဘ့ၣ်သူဖျၢၣ်မနုၤဂီၤခူဖိလၢဂၤလၢဂၤ ဒီးဖျီၣ်သူမ့ၢ် ကစၢ်ခရံာ်ရီထါဝဲဒၣ်, ဘၣ်နီၤလဲၣ် ဖျၢၣ်မနုၤဂီၤခူဖိနီၤမ့ၢ်ဧါ, အိၣ်ဒီးသၢခူသးဂီၤမ့ၢ်ဧါ, အိၣ်ဒီးဆၢကါဆၢဂဲၤမ့ၢ်နီၤ, အမျိုးမျိုးလီၤ. အခိၣ်ကၠီနီၤ ကစၢ်ခရံာ်နီၤလိာ်ဝဲဒၣ်လၢယဒီးဖျီၣ်ဝဲဒၣ်, အဝဲဒၣ်ဆၢဃူဆၢဃီနီၤ, ဘ့ၣ်သူဂီၤခူဖိဒီးဖျီၣ်ဝဲဒၣ်မ့ၢ်မ့ၢ်နီၤ, ကိးနနီၤနီၤမ့ၢ်ဧါ, ဟးလီၤဖျီၣ်ပျဲနအဒိသံတခါ, အိၣ်မၤယဲၢ်ဆၢယဲၢ်မ့ၢ်ဧါ, ပယီၤခီသဲမ့ၢ်မၤယဲၢ်ဆၢယဲၢ်မ့ၢ်ဧါ, အိၣ်လၢထမၢခးသးဒီး ခိၣ်ဂၤနီၤ, အမ့ၢ်ကစၢ်ယွၤအဘ့ၣ်သိၣ်မ့ၢ်မ့ၢ်နီၤ, အဝဲလီၤဝဲဂိၣ်နီၤ အဝဲမၤဝဲဒၣ်နီၤ ကစၢ်ယွၤဒဲးဘျီမနုၤနီၤ လၢဘၣ်ဒိမးမ့ၢ်နီၤ အဝဲဘၣ်တၢ်လီၤပျးဝဲဒၣ်, ဘၣ်နီၤလဲၣ် အဝဲဒၣ်ကစၢ်ယွၤနီၤ အဝဲလိၣ်ဝဲဒၣ် အီမၤလီၤဝဲထိၣ်ဝဲဒၣ်မ့ၢ်နီၤ, အဝဲဒၣ်အီမၢဟးသၢခူသးဂီၤလၢဃံးဝဲလိၣ်ဝဲဒၣ်မ့ၢ်နီၤ, အဝဲဒၣ်သးအီသးအီလၢဃံး ဘၣ်နီၤလဲၣ် ဟဲအနံၤကစၢ်ခရံာ်နီၤ ဟမ့ၢ်အီၤဒီး ဆၢသးမ့ၢ်သးမ့ၢ်လၢဟဖၢ မ့ၢ်အီၤဒီးဆၢဃူဆၢဃီလၢဟဖၢလီၤမ့ၢ်နီၤ, ကစၢ်ခရံာ်နီၤ အိၣ်အီမၤလီၤဝဲ ဘၣ်န့ၣ် ဟအိၣ်မၢဃာ်နီၤ နဒါဘၣ်ဘံသူၣ်မံသးစူၣ်သိးနီၤ, မံသးစူၣ်လၢစူၣ်ဒဲးလီၤ အါသးခွါသးနီၤ မ့ၢ်ကၠီမ့ၢ်ပာ်ယၤအါသးဒံးယၤ ဒ်လီၤနီၤလၢအမါ ယဒ်ယအါသးဒ်လီၤလၢယဝၤမ့ၢ်နီၤ, လၢနီၤဒ်ထိၣ်လၢယအဲၣ်နံၤလၢကစၢ်ယွၤအဖၢနီၤမ့ၢ်နီၤ, အဝဲဒၣ်ယငြိမ်သက်ခြင်းအီၤလၢယဖၢမ့ၢ်နီၤ, ယဆၢမ့ၢ်လီၤလဲၣ် ဆၢသးမ့ၢ်သးမ့ၢ်အီၤလၢယဖၢမ့ၢ်နီၤ, အဝဲကဒီးနီၤနီၤ ဒါဝဲ အဝဲဒၣ်ဂီၤခူလၢဘဲမ့ၢ်ယၤ ဆၢကဆၢက့ၤအိၣ်မၢမၢလၢဘၣ်သးသံမ့ၢ် ပတီၢ်ထိၣ်နီၤနီၤမးအီၤဒံးမ့ၢ်နီၤ, ဝၤ အီၤလီၤမ့ၢ်ယၤ ကဘံမူစိယဂၤမၤမၤလီၤမ့ၢ်နီၤ ဆၢဃူဆၢဃီအိၣ်လၢအဖၢဂ့ၤဒၣ် ဆၢသးမ့ၢ်သးမ့ၢ်အိၣ်လၢအဖၢဂ့ၤမ့ၢ်နီၤ, ယိသံအီၤသး ဆၢလၢပၢ်ဘၣ်နီၤ ယကစၢ်ယွၤလၢအိၣ်လၢအဖၢဂ့ၤ အဝဲသ့ၣ်လၢနံၤကစၢ်ယွၤဘၣ်မ့ၢ်နီၤ, ကဘ့ၣ်ဃဲဒုးနီၤမ့ၢ်ယၤ ထိၣ်လၢဟးအါသးဒီးဟးကွၢ်မ့ၢ်ဂ့ၤ ဟးအါသးဒီးဖိမ့ၢ်ဂ့ၤ, အဝဲဆၢကဆၢက့ၤက့ၤဘၣ်ဟဲလၢမ့ၢ်မ့ၢ်မ့ၢ်ဂ့ၤဒီးနီၤဒံးဒၣ်, ဟဲဝဲဒၣ်ဆၢ ငြိမ်သက်ခြင်းအိၣ်လၢဟဖၢမ့ၢ်နီၤ ဆၢဂၢၢ်ခၢၣ်အိၣ်ဒံးလၢဟဖၢလၢကစၢ်ခရံာ်ဒီး ဒီးဂၢၢ်ခၢၣ်ဒံးဟးသးဒံးမ့ၢ်နီၤ, အဓိကနီၤကစၢ်ခရံာ်နီၤ အဝဲဆၢပယူၤအိၣ်ဝဲဒၣ်ဘၣ်ဒၣ် ဖျၢၣ်ပနံၤအိၣ်ဂီၤခူဖူလီၤကျါအိၣ်ဒီးဆၢကဆၢက့ၤနီၤ, အဝဲဒၣ် အမ့မ့ၢ် အဝဲဒၣ် အမ့ၢ်လၢလၢ အဝဲဒၣ်ဘၣ်သးလီၤဝဲဒၣ်မ့ၢ်ဧါ, အဝဲဒၣ်လောဘမကြီးနဲ့ ဒေါသမကြီးနဲ့ မ့ၢ်ဧါ အဝဲဘၣ်ထဲးမ့ၢ်ဧါ ထဲးန့ၣ်ဧါ, အဘျီလီၤ အဝဲဒၣ် အဝဲဒၣ်လီၤပာ်ဆၢတဟံး, မၤန့ၣ် န့ၣ်ယါအါဒီးမ့ၢ်ဧါ ဘျီမနုၤလီၤပာ်သံကွံာ်ဝဲန့ၣ်လီၤမ့ၢ်ဧါ, ငြိမ်သက်ခြင်းအိၣ်ဝဲမ့ၢ်လၢအဖၢဂၤဒၣ်, ဆၢမီ အဝဲဒၣ် ဆၢအမီအိၣ်ဝဲမ့ၢ်နီၤ ဘျီမနုၤဂီၤခူဖူကိးဂၤဒဲး အသၢအသးကစၢ်ယွၤသံယါဝဲဒၣ်မ့ၢ်နီၤ, အခိၣ်ကၠိနီၤ ကစၢ်ယွၤလီၤလၢဟးအီၣ်မၢခူဂီၤလၢခံမ့ၢ် ဟဲအဲၣ်နံၤကစၢ်ခရံာ်နီၤမ့ၢ်နီၤ, ဟဲအဲၣ်နံၤကစၢ်ခရံာ်ဒၣ် ဆၢတဲာ်တပၤနီၤ အဝဲဘၣ်ဘၣ်ဂီၤလၢဆၢအီၣ်မၢဖၢမ့ၢ်နီၤ, အဝဲကစၢ်ယွၤနီၤ မ့ၢ်ငြိမ်သက်ခြင်းအဆင့်မ့ၢ်နီၤ အကစၢ်မ့ၢ်အခိၣ်ကၠိ အဝဲမၤဟူးမၤဖှီၣ်ဂီၤမ့ၢ်မ့ၢ်နီၤ ဟဲအဲၣ်နံၤနီၤမ့ၢ်နီၤ, အခိၣ်ကၠိလၢဆၢခံအဂၤလီၤချါဝဲလိာ်ဝဲပဒ်လဲၣ်နီၤ ဘၣ်နီၤလၢကစၢ်ခရံာ်နီၤ ဘၣ်ဂ့ၢ်လီၤလၢဂီၤခူချၢ အဆၢပယူၤအိၣ်ဝဲဒၣ်မ့ၢ်နီၤ, မ့ၢ်ကိးအိၣ်မၢလီၤခူချၢမ့ၢ်နီၤ ဟဲဆၢသးမ့ၢ်သးမ့ၢ်အိၣ်မ့ၢ်ယၤ မနုၤ ဟဲမနုၤဒဲးအဖၢနီၤမ့ၢ်နီၤ, အခိၣ်ကၠိထံၣ်ခီလၢဘဲလၢဘဲထံဒီးနၤနီၤမ့ၢ်ယၤ, နဘၣ်သးယထံၣ်ခီဒူထီၣ် ယဘၣ်သးယထံၣ်ခီဒူထီၣ်မ့ၢ်ယၤ, နဂ့ၤလၢဘျီ ယဂ့ၤပံအိၣ်တဂၤဒါဒီး အိၣ်မးမးဂ့ၤဒူထီၣ် မ့ၢ်ယၤ, အဖျၢၣ်မနုၤနီၤ အဆၢအိၣ်မၢနီၤမ့ၢ်နီၤ, နီၤ အမ့ၢ်ကစၢ်ယွၤဘ့ၣ်နီၤသူမ့ၢ်မ့ၢ်နီၤ ကစၢ်ခရံာ်နီၤ အဝဲဒၣ်ဒီးပျီဃဲ ဟဲအဲၣ်နံၤကစၢ်ခရံာ်နီၤ လၢဟဖၢနီၤ ဆၢတဲာ်တပၤနီၤ အဝဲလီၤစၢ်အိၣ်လံမ့ၢ်နီၤ, ဟးအီၣ်ဘၣ်မ့ၤတထံၣ်လါမ့ၢ်ယၤ, ဟးအီၣ်မၢဘၣ်ဝဲဒၣ် အဝဲလၢက့ၤသ့ၣ်ထံၣ်အမ့ၢ်ဂ့ၤမ့ၢ်ယၤ, ဟးဆၢကၢဘၣ်ကၢသ့လီၤ အိၣ်ဘၣ်မ့ၢ်ဂ့ၤ ဟးသးမ့ၢ်လီၤမ့ၢ်နီၤ ဟဲအဲၣ်နံၤကစၢ်ခရံာ်လၢဟဖၢနီၤမ့ၢ်နီၤ ဟးမၤအီၣ်ဝဲလၢအလူမီၤခူမ့ၢ်နီၤ လီၤထူလီၤယိာ်မ့ၢ်နီၤ စးလီၤဝဲဒၣ် လီၤဆူလီၤကၠါမ့ၢ်နီၤ အခိၣ်ကၠိနီၤ ဟးသးမ့ၢ်သးမ့ၢ်လီၤမ့ၢ်နီၤ ဖျၢၣ်လၢအနံၤကစၢ်ခရံာ်သ့ၣ်တဖၣ်မ့ၢ်နီၤ, အခိၣ်ကၠိနီၤ အဝဲဒၣ်ဘၣ်နီၤလဲၣ် ကစၢ်ခရံာ်နီၤ အဝဲဒၣ်လၢလၢဆၢခံအဂၤလၢခါအိၣ်န့ၣ်ဒၣ်ဝံယၡါယၤဖိမ့ၢ်နီၤ အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်အစိၤစိၤဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. ဒၣ်နီၤ ကစၢ်ခရံာ်နီၤ လၢချၢၣ်မ့ၢ်ဂ့ၤအိၣ်ဖျဲၣ်ဂီၤခူချၢၣ်ဘၣ်နီၤမ့ၢ်နီၤ, ဘၣ်နီၤလဲၣ် လၢဆၢခံလီၤထါဝဲဒၣ် အဝဲမ့ၢ်ဂ့ၤလီၤလၢဂီၤခူချၢၣ်နီၤမ့ၢ်ဧါ, အဝဲဒၣ် အဝဲနီၤ အဝဲဂ့ၤအိၣ်ဖျဲၣ်လၢဂီၤခူချၢၣ်နီၤမ့ၢ်ဧါ, အဝဲမ့ၢ်ဝဲဒၣ်ယွၤအဖိခွါ လၢအဝဲအိၣ်ဒီးဝဲဒၣ်ပသံလၢ အစိကမီၤမ့ၢ်နီၤ ဒူ, အဝဲဒၣ်လၢဆၢခံလီၤဝဲဒၣ်အစိကမီၤဒူ အဝဲမ့ၢ်ဆၢလီၤလးမ့ၢ်နီၤ, အဝဲဒၣ်မ့မ့ၢ်ပှၤလၢအကူၣ်လိာ်တၢ်တဂၤ, ဒီးအဝဲဒၣ်တၢ်ဆူၣ်ကစၢ်ဒီးအစိၤစိၤဃၣ်ဃၣ်အပၢ်နီၤ ဝဲလီၤဝဲဒၣ်မ့ၢ်ဧါ, ဒီးအဝဲအမ့မ့ၢ်ဝဲဒၣ်တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. အကဲဝဲဒၣ်ဆၢဃူဆၢဃီ အိၣ်မးဃူမးဃီမ့ၢ် လၢဂၤစံးမ့ၢ်နီၤ အဝဲလီၤဝဲဒၣ်လၢဆၢခံလၢဆၢအယါနီၤမ့ၢ်နီၤ, အခိၣ်ကၠိနီၤ အဝဲဒၣ်နအဲၣ်ယူၤလၢဂီၤခူချၢၣ်နီၤမ့ၢ်ဧါ, အဝဲန့ၣ်လံာ်တဒူၣ် အဝဲဒၣ်ခူနၤသဲး အစိယါသဲးအိၣ်မ့ၢ်ဧါ, အဝဲဒၣ်ထံကီၢ်ခူနၤသဲးအိၣ် အိၣ်မးဃူမးဃီဆၢ နံၤလီၤလၢဂီၤခူချၢၣ်မ့ၢ်ဧါ, လၢနီၤသု တထၢဘဲအဝဲမၤနံၤဧါ, နံၤနီၤ, အဖျၢၣ်လၢအမၤနံၤနီၤယိာ် ကစၢ်ယွၤလၢအမၢဝဲလၢဂၤ ကစၢ်ယ့ၣ်ၡူးခရံာ်လၢဝဲကသၢဝဲဒၣ် အဝဲအိၣ်ဒီးအစိကမီၤလီၤကျး အဖးဒီးဖျၢၣ်ထါဝဲအမ့ၢ်နီၤ အဝဲဂ့ၢ်လၢဂီၤခူချၢၣ်နီၤ အဝဲဒၣ် ဘၣ်နီၤလဲၣ်ဟဲအနံၤအဝဲမးနီၤမ့ၢ်နီၤ, အဝဲဒၣ်ဟးဆၢသးမ့ၢ်သးမ့ၢ်မ့ၢ်လၢအဖၢၣ်ဘၣ်နီၤ, အဝဲဒၣ်ကစၢ်ယွၤဒီးဖျၢၣ်လီၤအဖိခွါ, ကစၢ်ယ့ၣ်ၡူးခရံာ်လၢဂီၤခူချၢၣ်လၢမ့ၢ်ဂ့ၤဒီးဖျၢၣ်ဟးကလီကလီဘၣ်မ့ၢ်နီၤ, အဝဲဒၣ်ဘၣ်နီၤလဲၣ်ဆၢခံလီၤဝဲဒၣ်ကလီကလီလၢမ့ၢ်ဘၣ်မ့ၢ်နီၤ, ဘၣ်နီၤအဝဲမ့ၢ်ဂ့ၤဆူၣ်ထီၣ်ဝဲဒၣ်ဟးဆၢဒဲးဘၣ် ဒီးအဝဲမ့ၢ်ဂ့ၤပျဲခၢၣ်မ့ၢ်ဒီးဖျၢၣ်ဆၢမုၢ်လီၤဆိလီၤစါ, ဒီးအဝဲမ့ၢ်ဒီးဖံဝဲဒၣ် အဝဲဒၣ် ဆၢအိၣ်မၢလၢလၢအဝဲဒၣ်အအိၣ်ဒီး ဆၢသးမ့ၢ်သးမ့ၢ်မ့ၢ်နီၤ, အခိၣ်ကၠိဘၣ်န့ၣ် အဆၢပယူၤသ့ၣ်တဖၣ်မ့ၢ်နီၤ, တၢ်န့ၣ်ကစၢ်ခရံာ်အဆၢပယူၤအိၣ်မ့ၢ်လၢပၢ်ဒံးမ့ၢ်နီၤ, အဝဲဒၣ် ယလီၤပျၢ်န့ၣ်သၢခါလီၤမ့ၢ်နီၤ, ဘၣ်နီၤဟးမၤဆၢအဆၣ်အထိးအါအံၤ, ပှၤဟးမၤလံလီၤလၢကလးဝီၤဒံး အိၣ်ပှၤနီၤ, ဘၣ်နီၤလဲၣ် အကဲဝဲဒၣ် အယံာ်ဒူထီၣ်နီၤ ကစးခရံာ်ဂ့ၢ်လီၤလၢကီၢ်ခိၣ်ချၢနီၤမ့ၢ်ဧါ, ဟးမဘၣ်န့ၢ် ဟးမဘၣ်လဲၤခီၣ်ကစးခရံာ် ဒီးဟးမဘၣ်န့ၢ်ဝဲဒၣ်အၢၣ်လီၤမ့ၢ်နီၤ, ဒူၣ်ထူၣ်စုညါလိာ်ဝဲမၤထီၣ်နီၤဟဲဒၣ်, မဃိယဒၣ်, နီၤ ဒူၣ်ထလၢာ်ဘၣ်အနၢမံၤထိၣ်, ဘျဲနၢသယၢသယပၢ်, ဝဲဆူထီၣ်ဝဲဒၣ်ဟဲဆ့ဒဲးဘးမ့ၢ်ဧါ, နီၤ လၢဆ့ဃံလီၤထါဝဲဒၣ် ဝဲမဘၣ်ဂ့ၢ်ဆူထီၣ်မ့ၢ်န့ၣ် ယီၤဃုဖိအဆ့ဒဲးဘး, အဃိကၠိ နီၤ ဆူထီၣ်ဟဲဆ့ဒဲးဘးလီၤဆဲးမ့ၢ်ဧါ, လၢကဲမးအိၣ်ထီၣ်လံမ့ၢ်နီၤ နဆ့ဒဲးဘးနီၤမ့ၢ်ဧါ, ဆ့ဒဲးဘးနီၤ အိၣ်ဝဲဒၣ်နံၤမဲာ်လၢကစၢ်ယွၤအမံၤလၢကစၢ်ဒါဟဲနီၤမ့ၢ်နီၤ, မ့ၢ်အဝဲဒၣ်လၢဟအိၣ်ဖျဲၣ်လီၤနီၤ ဟပၢ်ဝဲဒၣ် မ့ၢ်ဧါ, ဟပၢ်ဝဲဒၣ်လၢခါဒီး ဆ့ဒဲးဘးလၢဟမၤအီၤနီၤမ့ၢ်ဧါ, နီၤ အပၢ် ဆ့ဒဲးဘးလၢဟမၤနီၤ ဆ့နီၤလဲၣ်, အဝဲဒၣ်အဒိးနၤလီၤမ့ၢ်ဧါ, အီလၢယထီၣ်ဆၢမ့ၢ်ဧါ, အီဂုၢ်ဆၢ, မၤသံမၤစးဆၢ, မ့ၢ်ဧါ, ထမျၢ်ဆၢ ဆ့ဒဲးတဘၣ် ဆ့ဒဲးဘးလၢဟမၤအီၤမ့ၢ်ဧါ, ဘၣ်လၢဟဘၣ်မၤ, ဘၣ်လၢဟဘၣ်မၤနီၤ, ဘၣ်လၢဟဘၣ်မၤနီၤမ့ၢ်ဧါ, ဟမ့ၢ်ဝဲဒၣ်ဆ့ဒဲးဘးအဖိ ကၠိကစၢ်ယွၤသးမၤထါဝဲဒၣ်ဟမ့ၢ်ဧါ, နီၤ ဟဘၣ်မၤဝဲဒၣ်ဆ့ဒဲးဘးလီၤနီၤ လၢအဝဲဒၣ်, မ့ၢ်ဧါ, အဃိကၠိနလီၤလၢနမ့ၢ်အိၣ်ဂံၢ်လီၤသးမ့ၢ်ဧါ, အိၣ် အဝဲဒၣ်ယမၤဆံဂ့ၤဒီး ယမဒါဆံဂ့ၤလီၤမ့ၢ်နီၤ နဆိကမိၣ်မ့ၢ်နီၤတလိၤလီၤ, လၢဂီၤခိၣ်နဒါဆံဂ့ၤလီၤ လၢနီၤဒ်နီၤ လၢကစၢ်ယွၤမံၤယါနီၤ နမ့ၢ်ဆ့ဒဲးဘးအဖိလီၤ, အဃိကၠိနဖိဝဲ ဒီးဆံသံ အဝဲဒၣ်ဒီးဆံသံညီလၢအဝဲဒၣ်နၤယါဘၣ် နဖိနံၤမ့ၢ်, နီၤ နဆ့ဒဲးဘးလၢနဂ့ၢ်အိၣ်ဖျဲၣ်တခါနီၤဒၣ် အဝဲ automatic နဘၣ်လံနၤယါဖုအီၤမ့ၢ်နီၤ, ဆ့ဒဲးဘးလၢနမၤအဝဲဒၣ် မၤသံဆၢ အီလၢဆၢ မ့ၢ်ဧါ, အိၣ်သး အိၣ်ဘိဘိဘိမး မ့ၢ်ဧါ ဆ့ဒဲးတပၤ, ဆ့ဒဲးတပၤနီၤ အဝဲမသၢနနၤယါ မ့ၢ်ဝဲသၢနနၤယါ ဆ့ဒဲးဘးလဲၣ် လၢအပၢ်တၢ်ဝဲလဲၣ် လၢနအံၣ်စီၤအဒါ ခါမၤထါဝဲဝဲအီၤမ့ၢ်နီၤ, အဝဲဒၣ်ဆ့လပၢ်န့ၣ် အဖိဖျဲၣ်အီၤသးဝဲဒၣ်, အဒိးအီလၢဆ့ဒဲးမ့ၢ်ဂ့ၤ မၤသံမၤစးဆ့ဒဲးတပၤမ့ၢ်ဂ့ၤ ဆ့ဒဲးတပၤကစၢ်ယွၤအီသူနၤနီၤလီၤ နတဘၣ်မၤလၢၤဘၣ်နီၤမ့ၢ်နီၤ, အဓိကနီၤ နမ့ၢ်ဘၣ်န့ၢ်ဝဲဒၣ် ကစၢ်ယ့ၣ်ၡူးခရံာ် နမ့ၢ်ဘၣ်န့ၢ်အၢလီၤ, နအဲၣ်န့ၢ်အၢမးနီၤ နမ့ၢ်ဖိဖျဲၣ်ထီၣ်လၢဆ့ဒဲးတပၤမ့ၢ်နီၤ ဆ့ဒဲးဘးလၢနမၤလၢနကမုၢ်ဆါသ့ၣ်တဖၣ်မ့ၢ်နီၤ, နီၤ နလၢန့ၢ်အၢကဝဲ နဖိဖျဲၣ်သံ နကဲဝဲဒၣ် ဆ့ဒဲးဘးအကုၢ်မ့ၢ်နီၤ စီၤလၢအကုၢ်လီၤနသ့ၣ်ယါ, အဖျိးကဲဃိသ့ၣ်နဒါလီၤမ့ၢ်ဧါ, ဖျိးအီၣ်မၢနီၤမ့ၢ်ဧါ မ့ၢ်ဧါ, ဘၣ်မၤနီၤ နီၤ မိၢ်မီၢ်လံနီၤလီၤ နကဲဆ့ဒဲးဘးအကုၢ်ကုၢ်ဒီး ဆ့ဒဲးဘးအမုၢ်ဆါနီၤ, အီၣ်မၢနၤမ့ၢ်ဧါ, အဲၣ်ဘၢဘူၣ်အဲၣ်ဘၢမး အီသံအီအဖၠါ, မ့ၢ်ဧါ မၤဂၤဂိၤဆၢမ့ၢ်ဧါ, အမၤသံမၤစးဆၢမ့ၢ်ဧါ, အီလၢအီကူဆၢသ့ၣ်တဖၣ် နီၤ ခီဖျိနကဲဆ့ဒဲးဘးအကုၢ်မ့ၢ်နီၤ, မူခိၣ်ယလီၤပျၢ်နၤလၢဆ့ခံဘ့ၣ် နမ့ၢ်ဖိဖျဲၣ်အီၤဒိးအီၤမ့ၢ်ဧါ နီၤ နဘၣ်လဲၤခီဝဲဒၣ်ကစၢ်ယ့ၣ်ၡူးခရံာ်လၢအဂ့ၢ်လီၤလၢဂီၤခိၣ်ချၢလၢအမၤန့ၢ်နၤအဆၢပယူၤဒီးမ့ၢ်နီၤ, မ့ၢ်မၤဖိဖျဲၣ်ဒီးနီၤလၢဆ့ဒဲးတပၤမ့ၢ်နီၤ, ဒီးအဝဲဒၣ်ဘၣ်နီၤလဲၣ်နီၤ ဆ့ဒဲးဘးနီၤ, မ့ၢ်ဘၣ်ဟးဘၣ်မၤနီၤမ့ၢ်ဧါ, ခီဖျိလၢဟဲကဲဝဲဒၣ်ဖျိဆ့ဒဲးဘးအဖိကုကၠိ, မ့ၢ်ဟဲမ့ၢ်ဖိဖျဲၣ်ထီၣ်လၢဆ့ဒဲးဘးသိးနီၤ ကစၢ်ယ့ၣ်ၡူးခရံာ် ဟဲမ့ၢ်ကဲအီၤကဒါယွၤအဖိမုၣ်ဖိခွါသိးနီၤဒၣ် ဟးဘၣ်လဲၤခီဝဲဒၣ်ကစၢ်ယ့ၣ်ၡူးခရံာ်လီၤမ့ၢ်နီၤ, နသံလီၤမ့ၢ်ဧါ, နသံဖးဒိၣ်အီၤမ့ၢ်နီၤ ကၠဲးခိၣ်ကၠၢ်တၢ်ကစၢ်ယွၤ ယဝဲဒၣ် သီခါလီၤယိၤ ဆၢချၢအိၣ်လၢပျိ မကျန်းမာရင် မစားနဲ့၊ မချမ်းသာရင် မကြွားနဲ့၊ စည်းကမ်းဆိုတာ လူ၏တန်ဖိုး ထံၣ်ဆၣ်မးဟီ လူ၏တန်ဖိုး လူ၏တန်ဖိုး စည်းကမ်းနီၤ အကဲလူ၏တန်ဖိုး စည်းကမ်း ဘၣ်အီက့ၤစည်းကမ်းအဂ့ၤလၢဝဲဒၣ် ယဆိနါဘျးလီၤ ဒူၣ်သီခါကဲလီၤဂီၤ ယထၢ ဒူၣ်မုၢ် ယထၢထီနဲ ယထၢထီနဲ ဃိသီအံၤ နီၤ လူ၏တန်ဖိုးန့ၣ်လီၤလၢစည်းကမ်းနီၤ အမ့ၢ်ယွၤလူၤယွၤထါ လူ၏တန်ဖိုးနီၤ ဆ့ၣ်နီၤန့ၣ်တယၤ မ့ၢ်လၢအဝဲဒၣ်ယွၤလူၤယွၤထါနီၤ ဟးမနုၤနီၤ အတန်ဖိုးနီၤ ဆ့ၣ်နီၤန့ၣ်တယၤ လူ၏တန်ဖိုး အမ့ၢ်လၢယွၤလူၤယွၤထါနီၤဒၣ် ဘၣ်အီက့ၤအီသးအဂီၤ ခၢၣ် မမီနီၤနီၤ နီၤက့ၤအီသးန့ၣ်ဧါ န့ၣ်ဘၣ် လီၤလၢယလၢဟ့ လၢန့ၣ်ဝါ အဃိမိၢ်ကလီၤပျၢ်န့ၣ် လၢဆ့ခံမူခိၣ်အမ့ၢ်ဧါ ဟးမနုၤနီၤ လၢန့ၣ်ဝါ အခိၣ်ကၠိနီၤ ကစၢ်ယွၤကမၤဃူမၤဖိးန့ၣ်မ့ၢ်ဧါ လူ၏တန်ဖိုးနီၤ ဆ့ၣ်နီၤန့ၣ်တယၤ ဟးမနုၤလီၤတဂၤ ယွၤဟးတန်ဖိုးဝဲဒၣ် အသ့ၣ်ဒီးမထုးထၢဂီၤခိၣ်မီဖၢလီၤ အဃိကစၢ်ယွၤအီက့ၤဟးတန်ဖိုးနီၤ လၢအဖၢၣ်နီၤ လၢဝိညာဉ်တဖျၢၣ်မ့ၢ်နီၤ ဝိညာဉ်တဖျၢၣ်နီၤ ကစၢ်ယွၤအီက့ၤဝဲအယံာ်ဒူထီၣ်လီၤ ဟးဝဲဒၣ်ဟးဒါဟးတန်ဖိုးယိာ်လီၤ ဟးတန်ဖိုးလၢဟးမနုၤဂီၤခိၣ်ယိာ် ဟး body လၢခါဒၣ် ဟးမုၢ်ဆါလၢခါလီၤ ဟးမုၢ်ဆါလၢခါ ဟးသ့ၣ်ဟးမၤဟးကဲဂီၤခိၣ်မီလၢလီၤ တန်ဖိုးအီၤနီၤ မ့မ့ၢ် နအီလၢနီၤ နစည်းကမ်းဃၣ်ဃၣ်မ့ၢ်ဂ့ၤန့ၣ် လၢနကစၢ်ယွၤနတန်ဖိုးအီၤနီၤ မ့မ့ၢ် မ့ၢ်ဧါ ကစၢ်ယွၤဒါဝဲဒၣ်ဒိၣ်ဟီၣ်ဖၢၣ်နီၤ ဟးနီၤသးလၢဖျၢၣ်ဝဲဒၣ် အတန်ဖိုးအါမ့ၢ်နီၤ ကစၢ်ယွၤဒိဝဲဒၣ်မ့ၢ်ဧါ အကစၢ်ယွၤဒိးန့ၢ်စဲးကၠၢ်ဝရၣ်ဒၣ် ဒိးန့ၢ်မီခိၣ်မီအမုၢ်န့ၣ် ဒိးန့ၢ်ဂီၤခိၣ်န့ၣ်မ့ၢ်နီၤ ယလီၤဆဲးကမၣ် မ့ၢ်ဧါ နီၤ ဟးဖျိမနုၤနီၤ အဝဲဒၣ် အဝဲဒၣ်အဝိညာဉ်တဖျၢၣ်နီၤ အတန်ဖိုးဒူတထဲလဲၣ် လၢဆ့ခံလီၤပျၢ်ဝဲဒၣ်လၢယမၤလီၤဖးပျၢ်နၤနီၤ လၢဆ့ခံလီၤတိၢ် အဝဲဒၣ် နလီၤမူခိၣ်စည်းကမ်းတန်ဖိုး အဖျိမနုၤအတန်ဖိုးနီၤ စည်းကမ်းဒၣ် အဝဲနီၤ လၢဆ့ခံမၤလီၤပသံလဲၣ်မ့ၢ်နီၤ အဝဲဒၣ် အဝဲန့ၣ်ဒၣ် နဆဒါမ့ၢ်နီၤမ့ၢ်နီၤ မၤသဲစးလဲၣ်နီၤ, မၤသဲအဆၢဒိၣ် 6 ဖၢဘၣ်ဒုးနီၤ, ယဆိကမိၣ် အီလံ ယသးလီၤကလီ လဲၤဆံခံဆၢ ခိၣ်ဆိ လဲၤဆံဃုဘၣ်လီၤ, ယိၤတၢ်လဲၤဆံဃုဘၣ်မးလီၤ. လၢ အဝဲမၤသဲဖၢနီၤမ့ၢ်ဧါ, အဂ့ၢ်ဒ်အံၤ ပှၤကညီန့ၣ် တဲဒၣ် န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး မ့ၢ်အန့ၢ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. လၢဒၣ်မ့ၢ်ဧါ, နကဲမနုၤလၢဂၤနီၤမ့ၢ်ဧါ, နလီၤလၢနတၢ်ဘိလၢနစံကၢ်, လၢဆၢကံလိာ်ဒီးပသံလဲၣ်မ့ၢ်န့ၣ် အဖျိမနုၤလၢဂၤနီၤမ့ၢ်ဧါ, အပၢလၢ်နီၢ်ဂီၤခူတထၢၣ်ဘဲ, အပၢလၢ်ဂီၤခူတဘဲ အဆီၣ်အီဆီၣ်ယံၤလၢပၢလီၤမ့ၢ်ဧါ ဖျိမနုၤလၢဂၤနီၤ အပၢလၢ်နီၢ်ဂီၤခူတထၢၣ်ဘဲမ့ၢ်ဧါ, လၢနီၢ်သံနီၤမ့ၢ်ဧါ, အဝဲလၢဒၣ် အဝဲအသံနီၤမ့ၢ်ဧါ, အလၢနယွၤဘၣ်နီၤမ့ၢ်နီၤ, အဝဲဒၣ်အပဆီၣ်လဲၣ် အဝဲကဲသ့ၣ်ထံၣ်သ့ၣ် အဝဲနံၤဆီၣ်ထူဆီၣ်သ့ၣ်တဖၣ် အဝဲဃ့ကဒါဝဲဒၣ်အနီၢ်သးလၢဘျီနံၤဧါ, လၢဆၢကံလိာ်ဝဲဒၣ်မ့ၢ်နီၤ, ဝဲအီၣ်စၢ်ဝဲဒၣ်, လၢနီၢ်သံနီၤနံၤအံၤမ့ၢ်နီၤ, အခိၣ်ကၠိနီၤ အဝဲဒၣ်လၢဝဲဒၣ် အဝဲဒၣ်ဖျီကဒါအဃံလၢ အဝဲဒၣ်အနီၢ်သးလၢဘျီနံၤအံၤမ့ၢ်နီၤ, အဝဲသံနီၤ ဝဲမၤဘၣ်လံၤဒူၣ်နၤယၤဘၣ်လီၤနီၤ နသ့ၣ်ယၤနီၤ လၢဆၢကံလိာ်ဘျီ, အမ့ၢ်လၢ ဆောင် ခီနီၤ အဝဲဖျီဘ့ၣ်ဒီးသိးလီၤမ့ၢ်နီၤ နယူၤလၢပယီၤခီနီၤ အဝဲအစံးမး, အဂ့ၢ်ဒ်အံၤ ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ နအ့ၣ်ပၢလၢ်နီၢ်ဂီၤခူတထၢၣ်ဘဲလၢ်နီၤဒ်မ့ၢ်ဧါ, နနီၢ်သးလၢဘျီနီၤမ့ၢ်ဧါ, နလၢနံၤကစၢ်ယွၤဘၣ်မ့ၢ်နီၤ နလၢနံၤကစၢ်ခရံာ်ဘၣ်နီၤ, နသံနီၤ နမၤဘၣ်လံနၤယၤဖးလီၤမ့ၢ်နီၤ အဝဲလိၤဝဲဒၣ်, အခိၣ်ကၠိနတၢ်ဘိဒီဖျၢၣ်မနုၤအတၢ်ဘိနီၤ လဲၤဒူဝဲသိးဝဲဒၣ်နီၢ်သးလၢဖျၢၣ်ဘၣ်မ့ၢ်နီၤ ကစၢ်ယွၤနီၤ ပာ်ဒူဝဲဒၣ် နီၢ်သးလၢဖျၢၣ်အတၢ်ဘိနီၤ ဒူန့ၢ်ဒံးဂီၤခူတထၢၣ်ဘဲဒံးမ့ၢ်နီၤ, မ့ၢ်ဧါ, အခိၣ်ကၠိနလီၤလဲၤလၢနတၢ်ဘိဒီး နမၤအီၣ်လၢစံကၢ် နအီၣ်နံၤလီၤ လၢနီၢ်သံဂီၤခူချၢမ့ၢ်ဧါ, ကစၢ်ယွၤနီၤ အဝဲပာ်လုၢ်ပာ်ပှ့ၤဝဲဒၣ် နနီၢ်သးဒိၣ်ဖၢလၢဖျၢၣ်မ့ၢ်ဧါ, ဒူန့ၢ်ဂီၤခူတဖျၢၣ်ဒံးမ့ၢ်ဧါ အဝဲလိၤဝဲဒၣ်မ့ၢ်နီၤ, အခိၣ်ကၠိ အဝဲဒၣ်အယံၤဒူဝဲနီၤ လၢဒူဝဲနီၤ ထဲထဲလဲၣ် နီၢ်သးလၢဖျၢၣ်နီၤ ကစၢ်ယွၤအီကံဝဲဒၣ်နီၤ ပာ် အဝဲဒၣ်နီၤ အလၢဆမံညါလီၤ, မ့ၢ်ဟၢနီၤ ဟးတၢ်ဘိဒီးဟးအီကံဝဲဒၣ် ဟးမုၢ်စးလၢဂီၤ, ယိၤဟးမုၢ်စးသ့ၣ်တဖၣ်မ့ၢ်နီၤ ဟးအီကံဝဲဒၣ် မုၢ်စးနီၤ ဟဲအံၤသ့နီၤ မ့ၢ်ကိးမၤဘၣ်လံလၢဂီၤခူမးလီၤ ကဲဆ့နီၤမ့ၢ်မ့ၢ် ဟးနီၢ်သးလၢဖျၢၣ်မ့ၢ်ဧါ ဟးဃံကဒါန့ၣ် အလဲၤပဆီၣ်သ့ၣ်တဖၣ် နံၤမ့ၢ်နီၤ ဟးသံကဘၣ်လံဒူၣ်နၤယၤဖုၣ်မ့ၢ်ဧါ လၢဆၢကံလိာ်တၢ်ဝဲဒၣ်, အခိၣ်ကၠိဟးပၢလၢ်နီၢ်ဂီၤခူတထၢၣ်ဘဲမ့ၢ်ဧါ, ဟးနီၢ်သးလၢဖျၢၣ်နီၤ ဟးဃံကဒါလဲၤထိၣ်လဲၤစံးန့ၣ်မ့ၢ်နီၤ, ကစၢ်ယွၤအီကံဒူဝဲဒၣ်ဒူန့ၢ်ဒံး အဝဲဒၣ်ဂီၤခူလၢဘဲဒံး ဟးနီၢ်သးလၢဖျၢၣ်, အယံၤဒူမ့ၢ်နီၤ, အမဲာ်နီၢ်ခိလၢခါနီၤမ့ၢ်ဧါ, အဝဲဒၣ် ဟဲသ့နီၤ ဟဲမ့ၢ်လံၤထၢဂီၤခူလီၤ, ဟးမုၢ်စးလၢဖျၢၣ်အတၢ်ဘိအိၣ်ထဲထဲလဲၣ် နဘၣ်သးသံယါစ့ၢ်ဧါ, နသ့ဝံၤဆဒးအီၤနီၤ တကံလိတကံလိန့ၣ်လီၤဆၣ်န့ၣ် နယဲမ့ၢ်ဧါ, နီၢ်ဖျၢၣ်မနုၤတၢ်ဘိအိၣ်ဧါ, နလီၤလၢဖျၢၣ်မနုၤအတၢ်ဘိအိၣ်လၢစံကၢ်မ့ၢ်ဧါ, နသ့အီၤဆၣ်အီၤနီၤ နခီဝဲန့ၣ် ဝ့ၢ်ထူယါသုလၢလီၤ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 မ့ၢ်ဧါ လံၤအီဆၣ်ယဲအဖျၢၣ်ဃုအီၤန့ၣ် ဖးကြး အနံၤဧါ အီၣ်တၢ်ယၤ, နီၤနံၤယဲမ့ၢ်ဧါ, ယၤနီၤအံၤသ့ၣ်ညါနလံၤဃုအီၤနထွံၣ်ယံၤဖၢနီၤ နဃုလၢကံလိစးလၢဖျၢၣ်အီၣ်တၢ် နီၤအဃံဝဲဒၣ်, ဖျၢၣ်မနုၤနီၤအံၤသ့ၣ်နီၤမ့ၢ်ဧါ, ဒီးလၢကံလိလၢကံလိလံၤအီၣ်ဆၣ်ယၤ, ဆၢဃုအီၤနဆၢအိၣ်နီတဂၤမ့ၢ်ဧါ, နီၤဟးတၢ်ဘိလၢအိၣ်နီတမံၤဂၤ ဟးမုၢ်စးလၢဖျၢၣ်မ့ၢ်ဧါ, ကစၢ်ယွၤနီၤ တၢ်ဘိဝံၣ်ယုာ်ဝဲဒၣ်ဒ်နဝံၣ်ယံၤတဖျၢၣ်မူခိၣ်ဒၣ်, ဒူန့ၢ်ဂီၤခူလၢဘဲဒၣ် မ့ၢ်စဲးကၢ်ပရၤမ့ၢ်နီၤ မ့ၢ်လီၤတပံၤအီၤ, နီၤဝံၣ်ယံၤလၢဖျၢၣ်အတၢ်ဘိနီၤ, အမ့ၢ်ဟဲမနုၤနီၤအတၢ်ဘိနီၤ သ့ၣ်ဂုာ်နီၤဂီၤခူ အဝဲကလံၤကဲဂီၤခူမးလီၤ နလံၤအီၣ်ဆၣ်မးနံၤနံၤ ဆဒးအီၣ် free မးဆၣ်အီၣ်န့ၣ်မ့ၢ်ဧါ, နီၤ အမဲာ်ထွံၣ်ဒဲး အဒိးနၤလၢအမဲာ် နီၤမ့ၢ်မ့ၢ်ဧါနီၤ ဟးတၢ်ဘိအိၣ်နီတမံၤ ဟဲမနုၤနီၤ ဟးတၢ်ဘိအိၣ်နီၤ ဟးနီၤသးလၢဖျၢၣ် နီၤ နသ့ၣ်ယၤနီၤ နတၢ်ဘိနမ့ၢ်အီၣ်လၢစံကၢ် နီၤသ့ၣ်ယၤယၤနီၤ ဟးတၢ်ဘိအိၣ်တလဲၤ ဟးမုၢ်စးလၢဖျၢၣ် ဟးအီၣ်ဆၣ်လီၤမ့ၢ်ဧါ, အဝဲဒၣ်နကီးလၢဒိလိမး နအီၣ်ဆၣ်ဆၢဒီးအီၣ် free ဆၣ်အီၣ်မ့ၢ်ဧါ, အမဲာ်လဲၤလၢထူယါသ့ၣ် ဆၢနၢယါသ့ၣ်မ့ၢ်ဧါ အသ့ၣ်ယၤမး အတၢ်ဘိဝဲနီၤ, အတၢ်ဘိဝဲဒၣ် ဟးဝဲဒၣ်ဟးတၢ်ဘိနီၤ မ့ၢ်ဟဲက့ၤမနုၤညီ, ကစၢ်ယွၤနီၤ ဒၣ်ဝဲဒၣ်ဟဝံယံာ်အီၤခိၣ်ကၠိနီၤ အဝဲဒၣ်ဟဝံယံာ်တၢ်ဘိအီၤမးနီၤ လၢအဖၢၣ်, အမ့ၢ်ဟမုၢ်စးတဘျီ တၢ်ဘိအီၤနီၤ မ့မ့ၢ်, အခိၣ်ကၠိနဆံၣ်ထၢနအီတယိာ်ဒၣ် နဆံၣ်နီၤ နချါဘၣ်ဒံးအီၤဘၣ်နီၤလဲၣ်, ဒ်နဖၢၣ်ဝံယံာ်တဘျီအီဒံးမးနီၤ, နဝံယံာ်ဘျီအကၢနီၤမ့ၢ်ဧါ, နမုၢ်စးမူခိၣ်အတၢ်ဘိအီၤနီၤ မ့မ့ၢ်လံ, ဆဘၣ်လံအီကံယါန့ၣ် ဒုးသွါခူလီၤမ့ၢ်ဧါ ဆဘၣ်လံခူလၢၤဘၣ်, နကၢအီနီၤဘျီ လၢလၢလၢဖျါအီနီၤနီၤဂ့ၤဂ့ၤမ့ၢ်ဧါ, နီၤ ဟတၢ်ဘိအီၤနီၤ မ့မ့ၢ်မးနီၤ, ဟဝံယံာ်တဘျီကစၢ်ယွၤပာ်ဒုးဝဲဒိၣ်န့ၢ်န့ၣ် စၢ်ဝဲဒၣ်တဘျီဒၣ်ဒၣ် ဂီၤခူတဘျီကအီဒံးမးနီၤ အလုၢ်အခွံး, နသ့ၣ်နီၤ, နလီၤလၢဟမနုၤနီၤ အတၢ်ဘိအီၤတထဲလဲၣ်နီၤဒၣ်, ဟမနုၤနီၤ အသ့ၣ်နီၤ ကဲအဂီၤခူမးလီၤ တၢ်ဘိအီၤနီၤ မ့မ့ၢ် တလါအံၤဆၣ်သ့ၣ် ဆပူဆဃးသ့ၣ် အသ့ၣ်မးနီၤ ဟလံၤဃံးအီၤန့ၣ်ဒံး ဟဘၣ်အီၤန့ၣ်မ့ၢ်ဧါ, အပတၢ်ဘိအီၤဒံးမ့ၢ်ဧါ, အဝဲဒၣ်အမဲာ်ဆီယၤလၢကံလိစးလၢယဒံးဃံးအီၤလၢကံလိလဖီဘျဲၣ်, အဃံးဝဲဒၣ် ဘျီမနုၤလၢကံလိလဖီဘျဲၣ်န့ၣ် အီၤဆၣ်န့ၣ်ဘၣ်ဘၣ် ဟတၢ်ဘိအီၤနီၤ မ့မ့ၢ်ဟမနုၤအဖၢၣ်အယိာ်ဟမုၢ်စးတဘျီ, ဟတၢ်ဘိအီၤနီၤ လၢဟဝံယံာ်တဘျီကစၢ်ယွၤ အဝဲဒၣ်ပာ်လုၢ်ပာ်ပှ့ၤဝဲဒၣ်မ့ၢ်ဧါ, နီၤ ဟမနုၤပာ်လုၢ်ပာ်ပှ့ၤဧါ, မနုၤပာ်လုၢ်ပာ်ပှ့ၤဘၣ်အတၢ်ဘိနီတစဲး အဝံယံာ်တဘျီမ့ၢ်ဧါ, ပာ်လုၢ်ပာ်ပှ့ၤဝံယံာ်နီတစဲး ပာ်လုၢ်ပာ်ပှ့ၤဟးကဆးမုၢ်စးလီၤမ့ၢ်ဧါ, အဖျိမနုၤနီၤ အမံၤသးချ့စၢ်ကံဘဲလၢကစၢ်ယွၤမးနီၤ, ကစၢ်ယွၤနီၤ အဝဲဒၣ်လၢဆံဃံလီၤဝဲဒၣ်မ့ၢ်ဧါ အဝဲအီက့ၤဝဲဒၣ်နီၤ ပာ်တံၢ်နီၤ ဟမနုၤဝံယံာ်နီၤ ပာ်တံၢ်လီၤလၢအဂီၢ် အဝဲပာ်လုၢ်ပာ်ပှ့ၤဝဲဒၣ်, မ့ၢ်ဟမနုၤနီၤ အဝဲပာ်လုၢ်ပာ်ပှ့ၤဝဲဒၣ် ဟမုၢ်စးယိာ်ဒၣ်, ဟမအီဘၣ်ပသံလဲၣ်က့ၤဃိမ့ၢ်ဧါ, ဟမကိးဘၣ်ပသံလဲၣ်မ့ၢ်ဧါ, ထိသ့ၣ်နယူၤလၢမၤဃိဒၣ်, ဘၣ်မးမၤမၤကလီၤအီၤလီၤမ့ၢ်ဧါ, နီၤကစၢ်ယွၤလုၢ်အီၤသုလီၤမးနီၤ နယူၤလၢလဲၣ် ဝံယံာ်မ့ၢ်ချ့အီၤမ့ၢ်ဧါ, ဃုာ်နီၤဘၣ်န့ၣ်လၢကစၢ်ယွၤလုၢ်အီၤဟီလၢန့ၣ် ကစၢ်ယွၤတဲလီၤဟီလီၤမ့ၢ်ဧါ, ဝဲလၢနီၤဒ်နီၤ ခီဖျိလၢလၢဟမ့ၢ်ပှၤဖျၢၣ်ဆၢဒဲးဘးဖိခိၣ်ကၠိဒၣ်, ဟကဲဝဲဖျၢၣ်ဆၢဒဲးဘးဖိခိၣ်ကၠိနီၤ, ဟဝဲဒၣ်ဆၢဂ့ၤဒီးဆၢအၢနီၤ ဟအီၣ်မၢလဲၤဆၢလၢခါအဝဲဒၣ်, နီၤ ဟပာ်လုၢ်ပာ်ပှ့ၤအီၤဝဲဒၣ် ဟဝံယံာ်လၢဖျၢၣ်ဝဲဒၣ် ဟပာ်လုၢ်ပာ်ပှ့ၤအီၤဝဲဒၣ် ဟမုၢ်စးလၢဖျၢၣ်နီၤ ဟမအီဘၣ်ပသံဒဲးဒၣ်, နီၤ ဟညံးသဲမူဝဲဒၣ်လၢဟဖၢၣ်နီၤ, မူခိၣ်နီၤ ကစၢ်ခရံာ်နီၤ ဝဲဂ့ၤအဆၢပယူာ်နီၤ အီၤလဲၣ်လၢ, အိၣ်မ့ၢ်ဂ့ၤလၢဂီၤခိၣ်ချၢနီၤ ဝဲဒၣ်ဖျီၣ်ဝဲဒၣ်ဆၢ ဆူစဘၣ်မးနီၤ, နလီၤလၢဖျၢၣ်ကီးဆူစဘၣ်ဒ်န့ၣ်လီၤမးနီၤ, မ့ၢ်ဧါ, ဟိမ့ၢ်လၢဂီၤခိၣ်ချၢဆူစဘၣ်ဝဲ, ဝါ အီလၢဘျီဘျီလၢ အီလၢဘျီဘျီလၢအီလၢဘျီဘျီမ့ၢ်ဧါ, မနုၤနီၤလၢဟဖၢၣ်နီၤမ့ၢ်ဧါ, နီၤ ဆူစဘၣ်လၢအီခိၣ်ကၠိ ဟဲဘၣ်နံၤဝဲကစၢ်ခရံာ်မးနီၤ ဟမအီလၢဆူစဘၣ် ဆမီဆလးလၢဟဖၢၣ်မးနီၤ မအီမးနီၤ, နီၤ ယဘၣ်သးနီၤ နမ့ၢ်အီၤတၢ်ဘိနသ့ၣ်ညါ မနုၤတၢ်ဘိနသ့ၣ်ညါမ့ၢ်ဧါနီၤ, နတၢ်ဘိအီၤနီၤလဲၣ်ခါမ့ၢ်တၢ် မ့ၢ်ဂိၢ်ဝါလၢယအိၣ် နမအီၣ် မ့ၢ်ဂိၢ်ဝါ, နမအီၣ် နဘၣ်သးသံယါဆၢအါအီၤဒဲး, နစ့ၣ်ညီဧါ မ့ၢ်ယါ, နတၢ်ဘိနီၤ အလုၢ်အခွံးအီဆၢနီၤ လဲၤဖျၢၣ်မနုၤမုၢ်ဆါလၢဘျီ နမုၢ်ဆါလၢဘျီ, အိၣ်နီတမံၤမံၤမ့ၢ်ယါ, နီၤ ဒ်နထဲမး ပယီၤလၢဝဲဒၣ် ဒဒိၣ်အဒဒိၣ်အဝဲဒၣ်အတွင်းထဲမးဒၣ်, နဝံယံာ်လၢဖျၢၣ်နီၤ အတၢ်ဘိဒိၣ်န့ၢ်စဲးကၢ်ဝဲဒၣ်န့ၣ် ကစၢ်ယွၤအီၤကံၢ်ပာ်ဒိၣ်ဝဲဒၣ်ဒၣ်, နီၤ အဝဲဒၣ်အယံာ်ဒိၣ်အခါနီၤ နလီၤဆဲးလၢယဲန့ၣ်နီၤ ဘၣ် ဒ်နဖၢၣ်နီၤ နတၢ်ဘိလၢခါဝံယံာ်လၢဖျၢၣ်အီဒံး ဃုကၠိနီၤ နလီၤဆဲးလၢယဲန့ၣ်, နဝံယံာ်လၢဖျၢၣ်ကၢ်မးဒ်နလီၤထံၣ်ပာ်ပူၤ, လံအီဆၣ်နလၢကံလိယံာ်, တၢ်ဖျီ ဖျၢၣ် ခလီခလီဒ်မးဖျၢၣ်အီအီနီၤဂၤမ့ၢ်ဧါ, နီၤ ဟဝဲဒၣ်ဟမနုၤယိာ်ခီတၢ်လၢဖျၢၣ်တၢ်ဘိနီတမံၤမံၤ, နီၤ ခီဖျိလၢကစၢ်ယွၤနီၤ အ့ၣ်ဂီၤဃူဖိနီၤမ့ၢ်ဧါ, ဝံယံာ်လၢဖျၢၣ်အီဒိၣ်အဖၢၣ်ဃုကၠိနီၤ အဝဲမထါအီဘၣ်ဒီးကစၢ်ယွၤလီၤထူလီၤယိာ်နီၤဒၣ်, နီၤ ကစၢ်ယွၤနီၤ လိၣ်ဘၣ်ဝဲဒၣ်ဒီး အဝဲသ့ၣ်လီၤဝဲဒၣ်ကစၢ်ယ့ၣ်ၡူးခရံာ်လၢဂီၤခိၣ်ချၢ လၢမ့ၢ်ဂ့ၤပျဲၢ်ခဲဃၢၤမ့ၢ်နီၤ, ဟမနုၤဝဲဒၣ်ဆမၢလီၤဆူလီၤကၢ်, ဒီးဟမအီဒီးဆမီဆလးလၢအဖၢၣ်မ့ၢ်ဧါ, နီၤ ဘၣ်သးလီၤနပျၢ်နနီၤလီၤ, နတၢ်ဘိနီၤနသ့ၣ်ညါမ့ၢ်ဧါ, နတၢ်ဘိဆနီၤအီလဲၣ်နီၤနသ့ၣ်ညါမ့ၢ်ဧါနီၤ, နီၤ လၢဆဲးဃံလီၤနနီၤ လၢမ့ၢ်ယလီၤနဝဲ, အခုကၠိနဝံယံာ်လၢဖျၢၣ်နီၤ ကစၢ်ယွၤအီကံနဒိၣ်တထဲလဲၣ်မ့ၢ်ဧါ, ဝံယံာ်လၢဖျၢၣ်ဘ့ၣ်သိးနမလံၤဂၤနၤယါဘၣ်သိးနီၤ အဝဲဒၣ် အဝဲဒၣ် ခါနီၤဟလီၤပျၢ်နမ့ၢ်နီၤ, လၢကစၢ်ယွၤအလုၢ်အထါလၢဟန့ၢ်ဝဲသိးမ့ၢ်နီၤ, အခုကၠိကစၢ်ယွၤမဆိၣ်ဂ့ၤထါအံၤနၤ, ဒီးကစၢ်ယွၤမၤဒီးအူထီၣ်ကဒါနမံချံ, အခါခါဒီး အဃုဝဲဒၣ်, ဟဃုလီၤဝဲဒၣ် အဝဲဒၣ် အဝဲဒၣ်ယွၤလုၢ်ယွၤထါလၢနဖၢၣ်မ့ၢ်နီၤ, အဝဲဘ့ၣ်သိးမ့ၢ်မဲာ်ထီၣ်ကဒါမ့ၢ်နီၤ ကစၢ်ယွၤလိၣ်ဘၣ်ဝဲဒၣ်, နလံၤ နသၢဂီၤဃီ နသၢဂီၤဘုခဲသ့ၣ် နဃုအီၤဘုခဲ နဘၣ်သးလၢအမ့ၢ်အလီၤမ့ၢ်ဧါ, အမ့ၢ်အဖျၢၣ်အသူအသးဖၢနမၤအီၣ်ဆၣ်မ့ၢ်ဧါ, နီၤ ဟဝဲဒၣ်နီၤ ဟဃုအီၤဝဲဒၣ်ယွၤလုၢ်ယွၤထါနီၤမ့ၢ်ဧါ, မ့ၢ်မဲာ်ထီၣ်စ့ၢ်လီၤမ့ၢ်နီၤ ဟဘၣ်သးဝဲဒၣ် လၢနီၤသံ ဟမၤန့ၢ် ဖျိလၢအမၤဒီးမဲာ်အီၤဆၢ ဒီးသးနီၤဆၢနီၤ ကစၢ်ယွၤလၢမီၤခူတဂၤလီၤ ဟးဒီးဖျီဝဲဒၣ်အဘၢၣ်မ့ၢ်နီၤ, နသ့ၣ်ညါနီၤ, အခုကၠိနီၤ, အခါဃုအီၤယၤမ့ၢ်နီၤ ဆချံတခါ လၢနီၤသ့ၣ်ညါ, ဆချံတခါမ့ၢ်မဲာ်အီၤဧါ လၢမဲာ်အီၤနီၤ လၢအီၤလၢဟစူၤဖၢၣ်ဘၣ် အီၤလၢကစၢ်ယွၤစူၤဖၢၣ်, ဟဃုအီၤနီၤ ဆချံကိးပဘျီဝဲမဲာ်အီၤန့ၣ်မ့ၢ်ဧါ, ကိးပဘျီဝဲလၢမဲာ်အီၤဝဲဒၣ် ထူသ့ၣ်က့အီဝဲဒၣ်မ့ၢ်ဧါ လီၤထံအီၤဒ်လၢကျါသ့ၣ်မ့ၢ်ဧါ, နီၤ ဘၣ်သ့ၣ်သ့ၣ်ကိးပဘျီနီၤ ဟဃုအီၤန့ၣ်နီၤ ယွၤလုၢ်ယွၤထါ, နနါမသံ ကိးပဘျီနမလဲခီ ကိးပဘျီနလဲခီဝဲဒၣ်, နီၤ အဝဲဒၣ်ဆလၢအမၤ ထူဖျဲးနဆအိၣ်မၢနီၤ, လၢအဒီးဖျီနဆပျဲၢ်ခုးနီၤ နံၤဝဲဒၣ်ကစၢ်ယွၤလၢဂၤလီၤ, လၢနီၤဒ် ယဒီးဖျီနနံၤ, အဝဲဒၣ်မူခိၣ်နမၢခွါဒံး ဒါဖျီနနံၤ တၢ်နီတဒံးနီၤ ဖသးအိၣ်လၢဟလီၤပျါနၤလၢ နမဖူဖျံးထီၣ်လၢနၤယါပသးနီၤ ဟလီၤပျါနၤလီၤမ့ၢ်နီၤ ဟလီၤပျါနသံဘၣ်နဟသံယါဝဲဒၣ် ယွၤလူၤယွၤထါလီၤပျါတၢ်ဝဲဃီမ့ၢ်နီၤ အဃိကစၢ်ယွၤမဆိၣ်ဂ့ၤထါနၤ လၢနဆၢအိၣ်မၢဖၢမ့ၢ်နီၤ ဒ်သိးနမဖူဖျံးထီၣ်ဒီးဆဒဲးဘး ဒ်သိးနမကဲထီၣ်ဝဲဒၣ်ကစၢ်ယွၤအဖိမုၣ်ဖိခွါ နမနံၤကဒါဝဲကစၢ်ယွၤဆပျဲခု နမနံၤဘၣ်ဝဲဆမၢလီၤဆူၣ်လီၤကၢနီၤ အစပယူနီၤ ဘၣ်ကစၢ်ယွၤအစပယူသိးလီၤမ့ၢ်နီၤ ကဲယွၤဖိမုၣ်ဖိခွါနီၤမ့ၢ်နီၤ အဃိမ့ၢ်ဘၣ်ဆၢဖဲဖဲကဒါလီၤခဲထီၣ်ထီၣ်မ့ၢ်နီၤ ခွဲးယိာ်လီၤမ့ၢ် ဒီးအီနၤအါ ဒီးအီနၤအါဖဲနီၤ နအီလံနလွးလီၤမ့ၢ်နီၤ ဒီးနမၤလီၤလၢကဲလီၤဘၣ်မၤဘျီနီၤ ဝဲမ့ၢ်ဘၣ်ဆၢဘၣ် မၢလီၤဆူၣ်လီၤဆါကစၢ် တၢ်ကစၢ်ဒိၣ်မးလၢနန့ၣ်ယိာ် လီၤဘၣ်ဒီးယွၤလူၤယွၤထါလၢယမိၢ်ပၢ် ဒီးယမိၢ်ပၢ်ဒၣ်ဝဲ ဒီးအဝဲသံယါဝဲဒၣ်လီၤလၢကဲလၢမွဲ ဒီးအဝဲမ့ၢ်သံယါအါထီၣ် ဒီးနမၤ ဒီးဖံကဒါလၢဆၢအိၣ်မၢဖၢ လီၤထံလီၤဆဲး နမၤဒီးသံယါအါထီၣ် ဒ်သိးအဝဲမ့ၢ်စူၢ်ထဲနၤထဲနၤနီၤ အဝဲမ့ၢ်န့ၢ်အီၤကဒါနၤ ဒီးအဝဲမ့ၢ်ထးအိၣ်ဝဲလၢမီၢ်ခူ ဒီးအဝဲကနီၤကစၢ်ဒၣ်ဝဲဘၣ်သးလံာ်ပနီၣ်ယါဖဲအံၤ ဘၣ်ဆၣ်လၢအဂ့ၤလၢအဘၣ်ဒီးအဝဲမၤန့ၢ်အံၤ ဒီးအဝဲမ့ၢ်လဲၤခီဝဲဒၣ်နဆၢပျဲခုဒ်တဖၣ် ဒီးအဝဲဒၣ်နဆၢမၤဂ့ၤဆၢသ့ၣ်တဖၣ်လၢအဝဲဒၣ်မနုၤဂီၢ်ခူဖိခူဝဲဒံးလၢအဝဲလဂၤမ့ၢ်ဂ့ၤ လၢအဝဲဖိမါသ့ၣ်တဖၣ်မ့ၢ်ဂ့ၤ လၢအိၣ်လီၤထံကဒါအံၤသ့ၣ်တဖၣ်မ့ၢ်ဂ့ၤ ဒီးမနုၤကဒါအံၤဆၢပျဲခုနီၤ နမ့ၢ်ဆိၣ်ဂ့ၤထဲ ယမိၢ်ပၢ်ယနီၢ်ကစၢ်ဒၣ်ဝဲ ဒီးယကဲခိၣ်ဆၢတၢ်ကစၢ်ဒိၣ်မးလၢဒီးဖျီကဒါယအခါလၢမ့ၢ်လီၤဘၣ်ဒ်နထါအခိၣ်ကၠိလီၤ ဒီးတကးဒံးဘၣ် ဒီးလီၤလူၤနထါပူၤလီၤခဲတီၤ ဒီးအဆၢကတီၢ်ဆၢကျဲလၢမ့ၢ်လံလီၤဝဲဒၣ်လၢကလီၤဝီၤသ့ၣ်တဖၣ်မ့ၢ်ဂ့ၤ မ့ၢ်ဒီးသံယါကဒါ မိၢ်ဖးသ့ၣ်တဖၣ် ဒ်သိးမ့ၢ်ဖူဖျံးထီၣ်ကဒါဝဲဒၣ်ဒီး အဝဲဒၣ်ဆဒဲးဘးအဖၢသ့ၣ်တဖၣ်မ့ၢ်သံအဂီၢ်နီၤ ဒီးအဝဲဒ်လၢဆၢကတီၢ်ဆၢကျဲလၢဘၣ်ငိအိၣ်ဒီးဟၢပၢဆၢဟၢသၢခီဖျိကဒါဟၢ လီၤကျီဆဲးမ့ၢ်လံတၢ်ဂံၢ်ဘါဘၣ်ဂီၢ်နီၤဖးဧၢ နမ့ၢ်ဆိၣ်ဂ့ၤထဲဟၢလၢဆလံဆၢထါအဖၢမ့ၢ်ဂ့ၤ လၢဆနီၣ်ကါသ့ၣ်တဖၣ်မ့ၢ်ဂ့ၤ လီၤကျီဆဲး ဒီးဖိမုၣ်ဖိခွါသ့ၣ်တဖၣ် ကူဒံကူဝဲဒံးလၢအပၢ်လၢပကျါနီၤ မ့ၢ်အိၣ်ဆူၣ်အိၣ်ချ့မ့ၢ် အဝဲဒၣ်လီၤကျီဆဲးမ့ၢ်တံၤဂီၢ်နီၤဖးဧၢ ဆိၣ်ဂ့ၤထဲဟၢအခါလၢအိၣ်ထီၣ်သ့ၣ်တဖၣ်လီၤကျါဒီး အဝဲဒၣ် အါလီၤကဒါဟးဆူၣ်အိၣ်မၢလၢနစုပၢလီၤဒီးဆီယမိၢ်ပၢ်အံၤ အဝဲဒၣ်နီၢ်ကစၢ်ဒၣ်ဝဲ အဝဲဒၣ်ယအါလီၤနစုပၢလီၤ လၢအနီၢ်ခိအဆလူဘၣ်မ့ၢ်ဂ့ၤ နီၢ်သးအဆလူဘၣ်သ့ၣ်တဖၣ်မ့ၢ်ဂ့ၤ အဝဲမ့ၢ်သံယါ အီနီၢ်ခဲဖးကဒါမ့ၢ်သံအဂီၢ်နီၤဖးဧၢ ဆိၣ်ဂ့ၤထဲယမိၢ်ပၢ်အံၤ နီၢ်ကစၢ်ဒၣ်ဝဲ ဒီးအဖိမုၣ်လၢအဝဲဒၣ် ပျးဝဲဒၣ်ဆဖီလၢအမံၤယါအသိးနီၤ ဒီးကစၢ်ယွၤ နမ့ၢ်သၢကဒါအဖိမုၣ် အဝဲဒၣ်နီၢ်ကစၢ်ဒၣ်ဝဲ မုၢ်ဂ့ၤနီၢ်ကစၢ်ဒၣ်ဝဲ ဒီးအဝၤမ့ၢ်ဂ့ၤလီၤ ကျီဆဲး အဝဲသ့ၣ်ယဆၢအိၣ်မၢလီၤ ကျီဆဲးမ့ၢ်ကဲထီၣ်ဝဲဒၣ်ဆဖီလၢဆနီၢ်အဝ့ၢ်ယိာ် ဒီးလၢမိၢ်ဖးသ့ၣ်တဖၣ်မ့ၢ်ဂ့ၤ လၢလူၤသံယါကဒါယွၤဝဲ လၢအဝဲဒၣ်ဘီထဲဆွေမျိုးသ့ၣ်တဖၣ်လီၤကျံၤမ့ၢ်ဂ့ၤ ဒီးအဝဲမ့ၢ်ပျးဝဲဒၣ်ဆဖီဒီး ဘၣ်ကစၢ်ယွၤကပျးဝဲဒၣ်ဆဖီသိးနီၤဖးဧၢ နမ့ၢ်ဆိၣ်ဂ့ၤထဲဧၢ ဒီးနမ့ၢ်သၢကဒါအၢနီၢ်စၢ် အီက့ၤထီၣ်ဆၢလၢနနီၢ်အါလီၤက့ၤဆၢအိၣ်မၢလီၤ ကျီဆဲးနစုပၢ ဒီးအီက့ၤထီၣ်ဆၢလၢကစၢ်ယ့ၣ်ၡူးခရံာ် အဝဲဒၣ်အမံၤနီၢ်စၢ် အၤမ့ၣ်. စးဆိၣ်ဂ့ၤနီၤ ဟဲခီၣ်ထံးထူၣ်ဖၠၣ်.